ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါမ့ၤ အသီ 20 နီၤ, 2025 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤညါအံၤ တဲဘၣ်တၢ်ကစီၣ်တၢ်ဒုးကစီၣ်ခဲလၢာ်နီၤ, တၢ်ကစီၣ်လၢခဲလၢာ်လီၤနီၤ. တၢတဘိန့ၣ် KNLA နီၤ, KNDO ထီၣ်ဘးန့ၢ် မီဖိက့ၣ်သုးကလၢၤလံနီၤ, တၢ်ကစီၣ်ပာ်ဖျါ. ခံဘိတဘိန့ၣ် သုးက့ခံနီၤ, ဖဲသးဒီးယံကီၢ်ဆၣ် တၢ်နုာ်ခးဝဲဒၣ်ဒုၣ်ဒါသုးမီၤစိရိၤအတၢ်သိၣ်လိကၠိနီၤ, ခိၣ်နၢ်တၢ်သိၣ်လိကၠိနီၤ, ဒီးခးဝဲဒၣ် 175 မမ ယဲၢ်ဖျၢၣ် တၢ်ကစီၣ်ပာ်ဖျါနီၤ. သၢဘိတဘိန့ၣ် ကချ့ၣ်သုးမုၢ်ဒိၣ် ကချ့ၣ်သုးမုၢ်ဒိၣ်ခးလီၤတဲာ်ဝဲဒၣ်ကဘီယူၤခံဘ့ၣ်နီၤ, ပယီၤခိၣ်နၢ်သံအိၣ်ဝဲတၢ်ကစီၣ်ပာ်ဖျါနီၤ. လွံၢ်ဘိတဘိန့ၣ် ကချ့ၣ် AA သုးမုၢ်ဒိၣ်နီၤ, ရခၢၣ်သုးမုၢ်ဒိၣ်ထီၣ်သ့န့ၢ်ဝဲဒၣ် ကၠီၣ်ဖၠူၣ် မ့ဒၣ်တီၣ်နီၤ, မ့ဒၣ်ကစၢၢ်သုးကလၢၤ, မ့ဒၣ်ကစၢၢ်သုးကလၢၤန့ၣ် သုးအိၣ်ဝဲဒၣ်သုးရ့ၣ်သၢရ့ၣ်ညါပှဲၤနီၤ, ထီၣ်သ့ဝဲဒၣ် တံၢ်တၢ်ဝဲဒၣ်တနွံဘျဲၣ်ဘျဲၣ်န့ၣ် သ့န့ၢ်ဘၣ်လံနီၤ. ကၠီၣ်ဖၠူၣ် တယံာ်လၢၤဘၣ် ကၠီၣ်ဖၠူၣ်ဝ့ၢ်ဒီး AA သုးမုၢ်ဒိၣ်ကထီၣ်သ့န့ၢ်ဒီးခဲလၢာ်လီၤနီၤ. မ့ၢ်ဝဲတၢ်ကစီၣ်လၢအမုာ်ခဲလၢာ်လီၤနီၤ, ဒုးမီၤစိရိၤဒီး အမုၢ်ကလီၤနုာ်ဘူးထီၣ်ဘူးထီၣ်လီၤနီၤ. တဲဆိ တဲဆိလၢသုးက့နွံနီၤ, ဝဲဒၣ်သုးက့နွံနာ်က့ သ့န့ၢ်ဒုၣ်ဒါသုးမီၤစိရိၤသုးကလၢၤတနံၤတဖျၢၣ်တနံၤတဖျၢၣ်, အိၣ်ထီၣ်က့ၤလီၢ်ကဝီၤဖဲန့ၣ် အိၣ်ထီၣ်က့ၤတဖျၢၣ်လီၤနီၤ. တဖျၢၣ်လၢတဲဝဲ ကလၤမၢ်တီၣ် ကွဲးလၢကလၤမၢ်တီၣ်န့ၣ်နီၤ, ကီၤလီၤသူၣ်မုၢ်ကစၢၢ်တမ့ၢ်တမ့ၢ်န့ၣ် ကွဲးလၢနီၣ်တယၢ်လူၢ်ဘၣ်, အိၣ်ဒၣ်စခါမ့ၢ်တဖျၢၣ်နီၤ. ပဝဲဒၣ် KNU ကညီဒီကလုာ်စၢဖှိၣ်ကရၢကီၢ်သူလ့ၤတၢ်ပၢနီၤ, ဖၣ်အၣ်ကီၢ်ရ့ၣ်သုးက့နွံ တၢ်ကရဲၣ်ကီၢ်ဆၣ်အပူၤနီၤ, မီဖိက့ၣ်ပယီၤသုးကလၢၤလၢအအိၣ်သူၣ်လီၤအသးဖဲကီၢ်သူလ့ၤဒီးကီၢ်ကၠီၣ်တဲၣ်အဆၢ အံၤနီၤ, ဖဲမဟါလါမ့ၤ 19 သီ မုၢ်ဃ့ၢ်လီၤအဆၢကတီၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးနီၤ ကညီဒီကလုာ်ဂီၤသးကရၢ KNDO သုးက့နွံသုးသ့ၣ်တဖၣ် ထီၣ်ဒုးဝဲဒၣ်ဒီးနီၤ တုၤလၢမုၢ်နၤခီအဆၢကတီၢ် မၤန့ၢ်ကွံာ်ဝဲဒၣ်အဂ့ၢ်န့ၣ် သ့ၣ်ညါဘၣ်လၢလီၢ်ကဝီၤ KNLA ပှၤဘၣ်မူဘၣ်ဒါအအိၣ်န့ၣ်လီၤနီၤ. အမ့ၢ်ဒီးမၤထီၣ်ခးဝဲဒၣ်ဖဲမုၢ်ဃ့ၢ်လီၤနီၤ, မုၢ်ဃ့ၢ်လီၤန့ၣ် မုၢ်နၤခီန့ၣ် သ့ဝဲန့ၣ်လံမး တၢ်ကစီၣ်ထီၣ်လၢ မုၢ်နၤခီလံ အဝဲဒၣ် ကွၢ်လၢ People's Spring န့ၣ် ဖိစီဆိကတၢၢ်လီၤ. ဒီးမီဖိက့ၣ်ပယီၤသုးကလၢၤဝဲအံၤန့ၣ်နီၤ, မ့ၢ်ဝဲပယီၤသုးခီၣ်သုးရ့ၣ် ခလရ 24 နီၤ, အိၣ်ဆီလီၤအသးဒီးနီၤ, ပှၤနီၣ်ဂံၢ်ကအိၣ်အဂၤ 10 ဘျဲၣ်အဂ့ၢ်ဒီး ဖဲတၢ်ထီၣ်ဒုးအီၤအဆၢကတီၢ် ပယီၤသုးသ့ၣ်တဖၣ်ဃ့ၢ်ထီၣ်ကွံာ်ဝဲဒၣ် လၢသုးကလၢၤအပူၤဒီးနီၤ, မ့ၢ်အလဲၤဃ့ၢ်ဖဲလဲၣ်တက ဖဲလဲၣ်န့ၣ် တၢ်တသ့ၣ်ညါဘၣ်အီၤဒံးဘၣ်အဂ့ၢ်, ဒီးဖဲတဂီၤအံၤန့ၣ် တၢ်ထီၣ်ရှဲလဲကွံာ်ဝဲဒၣ်သုးကလၢၤအဖၢမုၢ်အဂ့ၢ် လီၢ်ကဝီၤ KNLA ပှၤမူဘၣ်ဒါတဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဒီးအသုးအိၣ်လၢအဂၤ 10 လီၤ မ့ၢ်အကွဲးဝဲ အကမၣ်မ့ၢ် ဒီးမဟါကျါန့ၣ် အိၣ် 20 ဘျဲၣ် 30 ကမး အိၣ်ဂၤ 10 ဒီး ဂၤ 10 ဒီး ကွဲးဘၣ်မ့ၢ်ဒီးဂၤ 10 ကဃဲၤနီၤ ပှၤထီၣ်ခးလၢ ယဲၢ်နၣ်ရံၣ် 6 နၣ်ရံၣ်ထီၣ်ပူၤလီၤမးနီၤ, ဂီၤမုၢ်ထူၣ်လီၤ အဝဲဃ့ၢ်စံၣ်ဖျိးဒီးရၤနီၤ. တဲဝဲတကတီၢ်ဃီဖဲမီဖိက့ၣ်တၢ်ဒုးအဃိ ကမျၢၢ် 200 ဘျဲၣ်ဘၣ်လဲၤဃ့ၢ်အိၣ်ကဒုသးလၢကီၢ်ကၠီၣ်တဲၣ်အပူၤသ့ၣ်တဖၣ် အခဲအံၤန့ၣ် ခီဖျိတၢ်ဒုး တၢ်ထီၣ်မၤန့ၢ်ကွံာ်မီဖိက့ၣ်ပယီၤသုးကလၢၤလံအဃိန့ၣ် တနံၤဘၣ်သ့ၣ်သ့ၣ်နီၤ ကီၢ်ကၠီၣ်တဲၣ်သုးကပျဲက့ၤအဝဲ ကဒါက့ၤအဝဲသ့ၣ်အဂ့ၢ်န့ၣ် လီၢ်ကဝီၤ KNLA ပှၤဘၣ်မူဘၣ်ဒါတဂၤဃီ တဲအါထီၣ်ဝဲဒၣ်စ့ၢ်ကီးန့ၣ်လီၤနီၤ. မီဖိက့ၣ်သုးကလၢၤဝဲအံၤန့ၣ်နီၤ လၢအပူၤကွံာ် 1989 အဆၢကတီၢ်န့ၣ်နီၤ သုးကလၢၤတဖျၢၣ်လၢ ဘၣ်တၢ်သ့ၣ်ညါဘၣ်အီၤဒီးနီၤ ပယီၤသုးထီၣ်မၤန့ၢ်ကွံာ်ဝဲဒီး အိၣ်ဆီလီၤအသးယံာ် 36 နံၣ်ဃၣ်ဃၣ်ဝံၤအလီၢ်ခံ ဖဲ 2025 လါမ့ၤ 19 သီအနံၤန့ၣ်နီၤ ဘၣ်တၢ်ထီၣ်မၤန့ၢ်က့ၤအီၤလၢ KNLA ဒီး KNDO သုးသ့ၣ်တဖၣ်န့ၣ်လီၤ. သုးကလၢၤဝဲန့ၣ် လၢပူၤတ့ၢ်ကွံာ်န့ၣ် ဒုၣ်ဒါသုးမီၤစိရိၤထီၣ်ဝဲန့ၣ် ထီၣ်ဒုးဝဲလၢအနံၣ်လၢအနံၣ်နီၤ, ထီၣ်န့ၢ်ဝဲဖဲ 1989 ဒီး ပယီၤကၠိဖိဂဲၤထီၣ်ဝံၤလီၢ်ခံတနံၣ်မးနီၤ, ဒီးတကြၢးလၢထီၣ်န့ၢ်က့ၤဘၣ်ဒီး ပယီၤကၠိဖိဂဲၤထီၣ်ဝံၤ ပှၤဟဲထီၣ်အိၣ်လၢပအိၣ်ဒီဒူၣ်န့ၣ် မ့ၢ်ဒုးကၠီၤပှၤဒီး ဖဲန့ၣ်ဆၢကတီၢ်န့ၣ် ကလဲၤဃီၤန့ၣ် တဲတဘၣ်ဘၣ်နီၤ, 1988 ဖဲန့ၣ်ဆၢကတီၢ်န့ၣ် မီဖိက့ၣ်န့ၣ် ပဝဲဒၣ်တၢ်ပၢၢ်ဆၢဖိလၢလဲၤဒုး ပဝဲဒၣ် ကညီထူၣ်ဖျဲးသုးမုၢ်ဒိၣ်မးနီၤ သုးသ့ၣ်တဖၣ်လၢပအိၣ်လီၢ်ကဝီၤတပၤန့ၣ် လဲၤဒုးန့ၣ် ပှၤသံတစှၤဘၣ် ပှၤတပျဲဝဲဒၣ်မီဖိက့ၣ်တၢ်ဒုးနီၤ, သံက့ၤဘၣ်ဒိဘၣ်ထံးက့ၤနီၤ. ပဝဲဒၣ်ကီၢ်သူလ့ၤသုးက့နွံဟီၣ်ကဝီၤဒီးနီၤ ကီၢ်ကၠီၣ်တဲၣ်ကီၢ်ဆၢဒီတကျိၤလၢ တၢ်ဆၢကတီၢ်တလါအကတီၢ်ပူၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့နွံထီၣ်မၤန့ၢ်ကွံာ်ဝဲဒၣ် မီဖါသူနီၤ တၢ်လဲၤ တၢ်လဲၤနီၤ ပယီၤကိးဝဲတၢ်လဲၤ ကွဲးလၢတၢ်လဲၤနီၤ တခိးဘံၣ်ကွံနီၤ တခိးဘံၣ်ခံတမ့ၢ်ဘၣ်နီၤ တခိးဘံၣ်ကွံ တၢ်လိၣ်န့ၣ် အိၣ်ကီၢ်န့ၣ် အဝဲဒၣ်သူၣ်မၢကျိၣ်န့ၣ် ကွံလွဲၢ်န့ၣ် ပကိးလၢတခိးဘံၣ်ကွံနီၤ ပူလူတူၢ်နီၤ ပူလူတူၢ် ချၢၣ်ဒ့နီၤ ဒီးမကွံလူၢ် မကွံလူၢ်နီၤ မကွံလူၢ်န့ၣ် အဝဲဒၣ်မခွံလၢအလူၢ်န့ၣ် လီၤတံၢ်လဲၣ်နီၤ မကွံလူၢ်နီၤ လ့ဂီၤသ့ၣ်တဖၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. စခါအီၤန့ၣ်လၢအပူၤဒဲးထီၣ်မၤန့ၢ်နီၤ တၢ်န့ၣ် အဝဲဒၣ် မီဖါသူ တၢ်လဲၤ တခိးဘံၣ်ကွံ ပူလူတူၢ် ချၢၣ်ဒ့ မကွံလူၢ် လ့ဂီၤ နွံဖျၢၣ်နီၤ ဃိးဖျၢၣ်တခါအံၤနီၤ ဒီးမိၢ်ဖိက့ၣ်နီၤ ဃိးဖျၢၣ် ခွံဖျၢၣ်ကအိၣ်ထီၣ်ဝဲဒၣ် တနီၣ်တယၢ်လူၢ်နီၤ အိၣ်ထီၣ်ဖဲန့ၣ်တဖျၢၣ်လီၤနီၤ. ဖဲန့ၣ်ဖျၢၣ်န့ၣ် အိၣ်ထီၣ်လၢမဲာ်တဝီနီၤ မဲာ်တဝီကိၢ်ဆီန့ၣ် မ့ၢ်ဖဲန့ၣ်မ့ၢ်ကၠီလီၤဒီး ကီၢ်ဆီန့ၣ် တအိၣ်နီတဖျၢၣ်လၢၤဘၣ်နီၤ အိၣ်ဘူးဒီးကီၢ်ဆီနီတစဲးလၢၤဘၣ် ကသဘျ့လီၤနီၤ. မ့ၢ်ဝဲတၢ်ကစီၣ်လၢအမုာ်လီၤနီၤ သုးက့နွံန့ၣ် တၢ်မၤနၢၤ ဖဲတလါခံလါကတီၢ်ကဝီၤန့ၣ် သ့ဒုးသုးမီၤစိရိၤသုးကလၢၤလၢအမံၤဒိၣ်လၢပူၤတ့ၢ်သ့ၣ်တဖၣ်န့ၣ်က့ၤလၢာ်လီၤနီၤ. ဒီး ယကစးတဲဒီးလၢ သုးက့ခံနီၤ သုးက့ခံနာ်က့န့ၣ် တၢ်ဒုးကစီၣ်အိၣ်ကမးနီၤ တဲသးဒီးယံကီၢ်ဆၣ်ဒုးသုးမီၤစိရိၤ ခိၣ်နၢ်တၢ်သိၣ်လိကၠိနီၤ တၢ်တဖျၢၣ်န့ၣ် ပှၤလဲၤခးဒီး 175 ဖျၢၣ် လီၤတဲာ်ပိၢ်ဖးဘၣ်ဝဲဖဲန့ၣ်န့ၣ် လွံၢ်ဖျၢၣ် တၢ်ကစီၣ်ပာ်ဖျါဝဲနီၤ ပဝဲဒၣ်ကညီကီၢ်စဲၣ်သးဒီးယံကီၢ်ဆၣ်နီၤ ဒုးသုးမီၤစိရိၤ အသုး တၢ်သိၣ်လိကၠိန့ၣ် အသုးကၠံ တၢ်မၤဒီးကၠံနီၤ တၢ်ကၠံန့ၣ် သုးခိခိၣ်မးနီၤ ကၠံတၢ်နီၤ သုးခိခိၣ်အကၠိလၢအသိၣ်လိဝဲဒၣ် ခိၣ်နၢ်တၢ်သိၣ်လိကၠိဖျၢၣ်နီၤ အိၣ်ဆီလီၤသးဖဲ ဘယ့ၣ်နၤ အသုးကလၢၤကိၣ်န့ၣ် တၢ်လဲၤခးဒီးဝဲဒၣ် 175 ဖျၢၣ်နီၤ လီၤတဲာ်ပိၢ်ဖးဝဲဒၣ်ဖဲ အသုးကလၢၤပူၤန့ၣ် လွံၢ်ဖျၢၣ် အိၣ်ဝဲဒၣ်ဂ့ၤန့ၣ် မ့ၢ်ဝဲဒၣ်လၢ BWN နီၤ ပှၤလၢ BWN သုးကရၢတဖုန့ၣ် Brave Warrior for Myanmar နီၤ ပှၤဘၣ်မူဘၣ်ဒါစံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ ဖဲမဟါလါမ့ၤ 19 သီ ဂီၤခီ 7 နၣ်ရံၣ် မံးနံး 20 ဆၢကတီၢ်နီၤ သးဒီးယံကီၢ်ဆၣ်ဖဲ ဘယ့ၣ်နၤဝ့ၢ် ဒုးသုးမီၤစိရိၤအသုးကလၢၤလၢအသိၣ်လိဝဲဒၣ်ခိၣ်နၢ်တၢ်မၤလိနီၤ ခိၣ်နၢ်တၢ်မၤလိပှၤဖျိထီၣ်ဝဲဒၣ် သုးက့ခိၣ် သုးဒ့ခိၣ် ဒီးသုးရ့ၣ်ခိၣ်သ့ၣ်တဖၣ် အကၠိန့ၣ်အိၣ်ဖဲတၢ်လိၣ်န့ၣ်ဒၣ် အဝဲဒၣ်လၢ ကၠိလၢအဝဲဒၣ်လၢကလံၤထံးလၢတပၤန့ၣ် ကၠိဘၣ်လၢတၢ်သိၣ်လိကၠိယါန့ၣ်တအိၣ်ဘၣ်နီၤ ကၠိန့ၣ်အိၣ်ဖဲန့ၣ်လီၤ. ကၠိဝဲန့ၣ်သိၣ်လိန့ၢ်ဝဲဒၣ်လၢအသုးဖိသ့ၣ်တဖၣ်န့ၣ် ဒ်သိးကကဲထီၣ်ခိၣ်နၢ်လၢသုးကမၤအၢမၤနးဝဲဒူဖိသဝီဖိ ကဘၣ်မၤဝဲဒၣ်ကၢ်န့ၣ်ကၢ်န့ၣ် တၢ်ဟ့ၣ်လီၤတၢ်သိၣ်လိကၠိတဖျၢၣ်န့ၣ်မးနီၤ ကၢ်န့ၣ်သိးန့ၣ် ကၠိတဖျၢၣ်န့ၣ် ဒ်သိးလၢ သုး အဝဲဒၣ် အူသရံးသးတန့ၢ်ဘၣ်ဃိန့ၣ် တၢ်လဲၤခးကၠိဝဲဒၣ် 175 န့ၣ်လီၤနီၤ. လဲၤခးကၠိန့ၣ် လီၤတဲာ်ပိၢ်ဖးဝဲဒၣ်လွံၢ်ဖျၢၣ်ဘၣ်ဝဲဒၣ်ဂ့ၤနီၤ တၢ်ဘၣ်ဒိဘၣ်ထံးတၢ်သံတၢ်ဆါဒီး ဘၣ်လၢဃုသ့ၣ်ညါဘၣ်ဆၢကတီၢ်န့ၣ်လီၤနီၤ. ကန့ၣ်အသိးန့ၣ် အဝဲဒၣ် ကၠိတဖျၢၣ်န့ၣ် တၢ်လဲၤထီၣ်ဒုးန့ၣ် ဘၣ်ဃးလၢမတဲ BWN သုးကရၢမးနီၤ ပာ်ဖှိၣ်မၤသကိးဝဲဒၣ်လၢသုးက့ခံ အသုးရ့ၣ်ယဲၢ် အထူကွီၢ်မ့ၢ်ဒိၣ်သုးသ့ၣ်တဖၣ် ပာ်ဖှိၣ်မၤသကိးဒုးဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ကန့ၣ်အသိးန့ၣ် ကၠိတဖျၢၣ်ဒ်သိးတဲနၤဝဲ မ့ၢ်ဝဲဒၣ်သိၣ်လိသ့ထီၣ်န့ၢ်ဝဲဒၣ်လၢ သုးက့ခိၣ် သုးဒ့ခိၣ် အဝဲဒၣ်သုးရ့ၣ်ခိၣ် အသုးကျိၤခိၣ် ဘၣ်လၢတၢ်အကဲခိၣ်နၢ်ဖဲန့ၣ်သ့ၣ်တဖၣ်န့ၣ် ကဒုးတၢ်ယၤတၢ်န့ၣ် အဝဲဒၣ် သိၣ်လိန့ၢ်ဝဲဒၣ်ကၠိတဖျၢၣ်န့ၣ်လီၤနီၤ. ကန့ၣ်န့ၣ် ဒုၣ်ဒါသုးမီၤစိရိၤ အတၢ်အကၠိသ့ၣ်တဖၣ် အူသရံးသးသုတဘၣ်လီၢ်ဘၣ်ကျဲဘၣ်အဃိန့ၣ် ခဲန့ၣ် တၢ်မၤဝဲတၢ်ထီၣ်ဒုး mission အဝဲဒၣ် 38 ဝီတဝီနီၤ ဘၣ်ဃးလၢ BWN အထီၣ်ခးဝဲဒၣ် 175 သ့ၣ်တဖၣ်န့ၣ် အတၢ် 38 ဝီတဝီခဲအံၤနီၤ တၢ်န့ၣ်အထီၣ်ခးတၢ်န့ၣ် မၤနီၣ်မၤဃါယမးနီၤ တၢ်ဒုးတၢနီၤ အ mission တၢ်ဒုးမးနီၤ ခီပညီမၤတၢ်ထီၣ်ဒုး တၢ ခံ သၢ လွံၢ် အခါတၢ်ပှဲၤထီၣ် 38 ဝီတဝီနီၤ ဖဲ 37 ဝီတဝီမဟါန့ၣ် ခးဝဲဒၣ်ဖဲတီအူဘီယူၤပျီန့ၣ် ဘၣ်ဝဲဒၣ် jet fighter ကဘီယူၤခံဘ့ၣ်နီၤ ဘၣ်ဟးဒုးဝဲဒၣ် Y8 YK8 ကဘီယူၤတဘ့ၣ်ဒံးနီၤ ဟးဂီၤဝဲသၢဘ့ၣ်နီၤ ဒီးတနံၤညါဟီဒီး ကဆ့ၣ်သုးမုၢ်ဒိၣ်ယါလီၤတဲာ်ဒီးဝဲဒၣ် helicopter ခံဘ့ၣ်နီၤ မ့ၢ်ဝဲဒၣ်ကစီၣ်လၢမုၢ်လဲၤလဲၤနီၤ ဘျီယကစဲးတဲဒီးလၢ ယကစဲးတဲဒီးကဘီယူၤလီၤတဲာ်လၢနီၤ ကဘီယူၤလီၤတဲာ်န့ၣ် တဲဝဲဒၣ် ကဆ့ၣ်သုးမုၢ်ဒိၣ်ခးလီၤတဲာ်ဝဲကဘီယူၤ helicopter ခံဘ့ၣ်နီၤ ခံဘ့ၣ်န့ၣ် အဝဲတဘ့ၣ်လီၤတဲာ်ဝဲအကျါန့ၣ် ဘၣ်သံဝဲဒၣ်ဒုၣ်ဒါသုးမီၤစိရိၤဒုးယၤရဲၣ်ကျဲၤအသုးခိၣ်တဂၤနီၤ ဗျူဟာမှူးတဂၤ ဒီးအဝဲဒၣ် အပှၤသုးဖိလၢပာ်လၢကဘီယူၤဖဲန့ၣ် သံခဲလၢာ်တၢ်ကစီၣ်ပာ်ဖျါဝဲနီၤ ဒီးအလီၤတဲာ်ဝဲအသံဝဲန့ၣ် ပှၤထံၣ်ဝဲဒၣ်ကဘီယူၤလီၤတဲာ်လီၢ်လံမးနီၤ ကခ့ၣ်ကီၢ်စဲၣ် ဗန်းမော်ဝ့ၢ်နီၤ ဒုၣ်ဒါသုးမီၤစိရိၤလၢတၢ်လဲၤထီၣ်ဒုးဝဲဒၣ် ဗန်းမော်ဝ့ၢ်န့ၣ် အစ့ၢ်ကီး ဟဲဆှၢဝဲစ့ၢ်ကီးလၢကဘီယူၤလၢ helicopter သၢဘ့ၣ်နီၤ ဟဲဆှၢဝဲအဆၢကတီၢ်န့ၣ် တၢ်နုာ်ခးအကဘီယူၤန့ၣ် ဘၣ်ဝဲဒၣ်ခံဘ့ၣ်လီၤတဲာ်ဝဲဒၣ်နီၤ အဝဲတဘ့ၣ်န့ၣ်လီၤတဲာ်ဝဲန့ၣ် ပှၤလၢဟဲပၣ်ဃုာ်သ့ၣ်တဖၣ်သံဝဲဒၣ်ခဲလၢာ်န့ၣ် သ့ၣ်ညါဘၣ်လၢ KIA သုးတၢ်မဲာ်ညါ ဂ့ၢ်ခီၣ်ထံးတၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. ဖဲတနံၤညါနီၤ တနံၤညါ လါမ့ၤအသီ 20နီၤ မုၢ်ဃ့ၢ်လီၤ 1 နၣ်ရံၣ်ဘျဲၣ်အဆၢကတီၢ်နီၤ ဒုၣ်ဒါသုးမီၤစိရိၤအိၣ်ဆီလီၤသးဖဲ ဗန်းမော် စကခ နီၤ စစ်ဆင်ရေးကွပ်ကဲရေးဌာနချုပ်နီၤ ဒုးယၤရဲၣ်ကျဲၤပၢဆှၢအသုးတြိၤဝဲၤလီၢ်ခိၣ် အသုးဝဲၤလီၢ်ခိၣ်သ့ၣ်နီၤ စကခ နီၣ်ဂံၢ် 21 အသုးကလၢၤကိးပူၤန့ၣ် ဟဲဆှၢဝဲဒၣ် တၢ်မၤစၢၤဘၣ်နီၤ ဟဲဆှၢဝဲဒၣ် ဘၣ်တၢ်တဟဲဆှၢဝဲဒၣ်သုးနီၤ သုးခိၣ်သုးနၢ်လၢဘၣ်ဒိဘၣ်ထံးသ့ၣ်တဖၣ်န့ၣ် ကဟဲဆှၢဝဲန့ၣ် ဟဲဆှၢဝဲဒၣ် သုး ဟဲဆှၢဝဲဒၣ်သုးခိၣ်သုးနၢ်သ့ၣ်တဖၣ်ဆၢကတီၢ်နီၤ ဟဲဝဲကဘီယူၤန့ၣ် helicopter သၢဘ့ၣ်နီၤ တၢ်သၢဘ့ၣ်န့ၣ် တၢ်ခးန့ၣ်ဘၣ်ခံဘ့ၣ် လီၤတဲာ်ဝဲဒၣ်ခံဘ့ၣ်နီၤ အဝဲတဘ့ၣ်န့ၣ် လီၤတဲာ်ဝဲလၢ ဧရာဝတီထံကျိမုၢ်နုာ်တကပၤလၢ ကချ့ၣ်သုးမုၢ်ဒိၣ်အသုးရ့ၣ်ယဲၢ်လီၢ်ကဝီၤပူၤနီၤ တၢ်လဲၤကွၢ်ဃုအီၤန့ၣ် တၢ်ထံၣ်ဝဲဒၣ်လံန့ၣ်လီၤနီၤ မ့မ့ၢ်အဝဲတဘ့ၣ်န့ၣ် တၢ်ဘၣ်အပၣ်ကကကၢ်နီၤ ပၣ်ကကကၢ်န့ၣ် ကကယူၤလီၤက့ၤဝဲသုးဒၣ်မြစ်ကြီးနား အကဘီယူၤပျီသန့တကပၤန့ၣ်လီၤ. အဝဲကဘီယူၤလီၤတဲာ်ဘ့ၣ်န့ၣ် တၢ်လီၤတဲာ်ဝဲန့ၣ် ပၣ်ဃုာ်ဒီး ဗျူဟာမှူး နီၤ လၢအဝဲဒၣ် ပၣ်ဃုာ်ဒီး ဗျူဟာ တၢ်လီၤတဲာ်ဝဲလၢ ရွှေဂူ တကပၤနီၤ လၢ ရွှေဂူ တကပၤလၢ ဧရာဝတီ မုၢ်နုာ် တကပၤနီၤ အဝဲဒၣ် ကချ့ၣ်သုးမုၢ်ဒိၣ်သုးအလီၢ်ကဝီၤလၢ အသုးရ့ၣ်ယဲၢ် အလီၢ်ကဝီၤလၢပှၢ်ပူၤတၢ်လီၢ်တတီၤလီၤနီၤ အဝဲတဘ့ၣ်ဃီန့ၣ် တၢ်လီၤတဲာ်လၢ ရွှေဂူ တကပၤယနီၤ အဝဲလီၤတဲာ်န့ၣ် တၢ်ဘၣ်ဝဲဒၣ်ပၣ်ကဒီး အဝဲယူၤဒ့ခံဒ့ခံဝဲဒၣ် က့ၤလီၤကၠီၣ်လီၤဝဲလၢ ရွှေဂူ တကပၤစ့ၢ်ကီးန့ၣ်လီၤနီၤ ကဘီယူၤန့ၣ် လီၤတဲာ်ဝဲခဲလၢာ်န့ၣ်ခံဘ့ၣ်နီၤ အဝဲတဘ့ၣ်န့ၣ် တၢ်တဘၣ်ဘၣ်နီၤ ဟဲဝဲသၢဘ့ၣ်န့ၣ် တၢ်ဘၣ်ခံဘ့ၣ် အဝဲတဘ့ၣ်န့ၣ် ကမ့ၢ်လၢ တဘၣ်ဘ့ၣ်န့ၣ် ခီလၢအဟးဆှၣ်က့တဘ့ၣ်နီၤ ကဘီယူၤန့ၣ် ဒုးမီၤစိရိၤန့ၣ် ဟဲဝဲဒၣ်ကဘီယူၤမ့ၢ် helicopter န့ၣ် အမ့ၢ်ဟဲန့ၣ် ဟဲသၢဘ့ၣ်န့ၣ်မ့ၢ်ခံဘ့ၣ်နီၤ အဝဲတဘ့ၣ်န့ၣ် ဟးဆှၣ်ဟးခးလီၤတၢ်တဘ့ၣ်နီၤ ဟးဆှၣ်ခးတၢ်တဘ့ၣ် အဝဲတဘ့ၣ်န့ၣ် ကပာ်လီၤပှၤကညီကန့ၣ်နီၤ အဝဲန့ၣ်မ့ၢ်တၢ်ကစီၣ်လၢအမုာ်နီၤ ကချ့ၣ်သုးမုၢ်ဒိၣ်ခးလီၤတဲာ်ဒီးကဘီယူၤ helicopter ခံဘ့ၣ်လံနီၤ မီၤစိရိၤအကဘီယူၤန့ၣ် လၢအပူၤတ့ၢ်ဘၣ်ခးလီၤတဲာ်ခဲခဲကနီၤ တၢ်မၤလၢခံန့ၣ် ခးလီၤတဲာ်တန့ၢ်လၢၤဘၣ် အခးဝဲအိၣ်ဒီး video ခဲလၢာ်နီၤ အပျးဝဲန့ၣ် ခး video နီၤ ခးဝဲလၢ F-6 နီၢ်ကီၢ်လီၤနီၤ ပတဲလံဝဲဒၣ်ကဘီယူၤန့ၣ်ခးန့ၣ် အဲၣ်ဒိးန့ၣ်ခးလီၤတဲာ်န့ၣ် ကဘၣ်ခးလၢ F-6 သ့ၣ်တဖၣ်န့ၣ်လီၤ မ့မ့ၢ်လၢ ပှဲၤပှဲၤန့ၣ် ကမၣ်လၢအယူၤဝဲဘူးဘူးမးနီၤ ယူၤဝဲဘူးဘူးဖဲ နကွၢ်ကၠိအဖျါ ယူၤဝဲသ့ၣ်ကၠိကန့ၣ် နခးကဘၣ် မ့ၢ်ယူၤဝဲယံၤ အိၣ်လၢကစၢၢ်ဖးယံၤကံ နခးကၠိကန့ၣ် ကဘၣ်မ့ၢ်လၢ F-6 န့ၣ်နီၤ အဝဲန့ၣ်ခးဝဲဒီးကျိန့ၣ် ပျးအဖိစးန့ၣ် ခးဝဲလၢ F-6 နီၢ်ကီၢ်လီၤ ကဆ့ၣ်နၤတၢ်အိၣ်ဝဲနီၤ တဘျီယကစးတဲဒီးဝဲဒၣ် ကဆ့ၣ်သုးမုၢ်ဒိၣ် အတၢ်ကစီၣ်တဘီနီၤ မ့ၢ်တၢ်ကစီၣ်လၢအမုာ်ခဲလၢာ်လီၤနီၤ ရခၢၣ်ကီၢ် sorry ရခၢၣ်နီၤ AA နီၤ AA ကီၢ် AA သုးမုၢ်ဒိၣ်သ့ၣ်တဖၣ်ခဲအံၤန့ၣ် ထီၣ်သ့ဝဲဒၣ်ဒုၣ်ဒါသုးမီၤစိရိၤ ကျောက်ဖြူ မင်းတပ်တောင်စခန်းနီၤ မင်းတပ် အဝဲဒၣ် အကစၢၢ် အသုးကလၢၤဖးဒိၣ်တဖျၢၣ် ထီၣ်သ့န့ၢ်ဝဲဒၣ် ဖဲတနံၤညါစ့ၢ်ကီးလီၤနီၤ တဲဝဲတၢ်ဒုးကဲထီၣ်ဝဲဆူၣ်ဆူၣ်ကလဲာ်ဖဲ ကျောက်ဖြူကီၢ်ဆၣ်အကိပူၤန့ၣ်နီၤ ဖဲမင်းတပ်ကစၢၢ် ဒုၣ်ဒါသုးမီၤစိရိၤအသုးကလၢၤန့ၣ် ရခၢၣ်သုးမုၢ်ဒိၣ်သ့ၣ်တဖၣ်နီၤ ထီၣ်သ့န့ၢ်ဝဲဒၣ်အိၣ်ဝဲန့ၣ် သ့ၣ်ညါဘၣ်န့ၣ်လီၤနီၤ ဖဲမဟါတနံၤလါမ့ၤ 19 သီမုၢ်ဟါလီၤန့ၣ် တၢ်ထီၣ်ခးဝဲဒၣ်အဃိဒီး မင်းတပ် ဒုၣ်ဒါသုးမီၤစိရိၤ အသုးကလၢၤတၢ်လီၢ်တဖျၢၣ်န့ၣ်နီၤ ဖဲတနံၤညါအံၤ လါမ့ၤအသီ 20 ဂီၤခီအဆၢကတီၢ်န့ၣ် AA သုးမုၢ်ဒိၣ်သ့ၣ်တဖၣ်ထီၣ်သ့န့ၢ်ဝဲဒၣ် ခဲလၢာ်လံန့ၣ် သ့ၣ်ညါဘၣ်န့ၣ်လီၤနီၤ ဖဲမဟါမုၢ်ဟါလီၤန့ၣ် ထီၣ်စးထီၣ်လဲၤဒုးထီၣ်သဖိဝဲဒၣ်ဒီး ဖီၣ်န့ၢ်သမူဝဲဒၣ်ဒုၣ်ဒါသုးမီၤစိရိၤဒီး သ့န့ၢ်ဝဲဒၣ်စုကဝဲၤသ့ၣ်တဖၣ်န့ၣ် ဖဲတဂီၤညါအံၤဒီး တၢ်ကစီၣ်န့ၣ် တပၢၢ်ထီၣ်ဒံးဘၣ်နီၤ တၢ်ဖီၣ်သမူဒီး ဖီၣ်သမူဝဲဒၣ်သ့န့ၢ်တၢ်စုကဝဲၤန့ၣ် ကအိၣ်ဒၣ်ဃီနီၤ ဒီးတကးဒံးဘၣ်နီၤ ဖဲလီၢ်ကဝီၤအဝဲဒၣ်သုးကလၢၤဖျၢၣ်ဂီၤထံးန့ၣ် အိၣ်ဝဲဒၣ်ဒီးဒုၣ်ဒါသုးမီၤစိရိၤအစခန်းဖိကဲတဖျၢၣ် ကွဲးလၢ ဘၣ်ဃးလၢ စဲမူလဲမူသ့ၣ်တၢ်ကၠီန့ၣ် တၢ်သိၣ်လိဝဲဒၣ်တၢ်တ့ကျိချံပှၤသၣ် တၢ်စုသ့ခီၣ်ဘၣ်ဝဲဒၣ်အတၢ်သိၣ်လိကၠိမးနီၤ တၢ်ဒိးန့ၣ်အိၣ်ဝဲဒၣ်ဆးလီၤဝဲဒၣ်အက့စခန်းဘၣ်နီၤ က့ဘိစခန်းတၢ်တဖျၢၣ်န့ၣ် တၢ်သ့န့ၢ်ဝဲစ့ၢ်ကီးန့ၣ်လီၤနီၤ အ့ၣ်သုးမုၢ်ဒိၣ်န့ၣ်လၢအပူၤကွံာ်လါမ့ၤ စးထီၣ်ဒုးဝဲလၢလါမ့ၤ 1 သီနီၤ ထ ထီၣ်ဒုးဝဲဒၣ် တဲကၠၣ်ဖၠူၣ် ယါဘျဲ ကျဲမုၢ်ဖီခိၣ်နီၤ မ့ၢ်ဒၣ်တီၣ် တၢ်နွဲၣ်သုးမီၤစိရိၤသုးကလၢၤတၢ်လီၢ်တဖျၢၣ်န့ၣ်နီၤ တၢ်ခးလိာ်သးခံခီခံပၤ ကဲထီၣ်တၢ်ဒုးကဲထီၣ်ဆူၣ်ဆူၣ်ကလဲာ်လီၤနီၤ. မ့ၢ်ဒၣ်ဒုၣ်ဒါသုးမီၤစိရိၤအသုးကလၢၤတၢ်တဖျၢၣ်န့ၣ် အိၣ်ဆီလီၤအသးန့ၣ် သုးန့ၣ်အိၣ်ဝဲဒၣ် ခမရ နီၤ ခီၣ်ချ့သုးရ့ၣ် 542, ခမရ ခီၣ်ချ့သုးရ့ၣ် 543 ဒီး ခီၣ်သုးရ့ၣ် ခလရ 34, သုးရ့ၣ်သၢရ့ၣ်အိၣ်ဆီလီၤဝဲသးဖဲသုးကလၢၤတဖျၢၣ်ပူၤန့ၣ်လီၤနီၤ. ဘၣ်ဆၣ်န့ၣ် အိၣ်ဝဲဒၣ်သုးရ့ၣ်သၢရ့ၣ်ဒီး တၢ်ထီၣ်ခးဒီး တံာ်တာ်ဝဲဒၣ်ဖးယံာ်ဖိယံာ်မးနီၤ လၢလါမ့ၤ 1 သီ တနံၤညါဒီးလါမ့ၤအသီ 20 တံာ်တာ်ဝဲဒၣ်အသီ 20 န့ၣ် ရှဲလဲမၤပျီဝဲန့ၣ်လီၤနီၤ. ထိၣ်တြီၤဒီးလၢ အဝဲဒၣ်သုးက့နွံလၢပှၤထီၣ်သ့ဝဲဒၣ်လၢမိၢ်ဖိၣ်ဃဲသုးကလၢၤ တၢ်တအိၣ်ဂၤ 10 န့ၣ်နီၤ. လၢခီဒီးသုးရ့ၣ်သၢရ့ၣ်န့ၣ် ဆိကမိၣ်ပှၤတစှၤဘၣ်နီၤ. ကအိၣ် သၢရ့ၣ်ဒီး 300 ဒီး တစံၣ်တပျံၤဘၣ်နီၤ သုးရ့ၣ်သၢရ့ၣ်ပာ်နၤ 100 ဘၣ်လီၤ. ကန့ၣ်အသိးန့ၣ်ဒၣ် တၢ်ဒုးကဲထီၣ်ဝဲဒၣ် တၢ်ထီၣ်သ့ဝဲဒၣ် မ့ၢ်ဒၣ်ဒုၣ်ဒါသုးမီၤစိရိၤအကစၢၢ်သုးကလၢၤတဖျၢၣ်န့ၣ်နီၤ ဒုၣ်ဒါသုးမီၤစိရိၤန့ၣ် အိၣ်ဝဲဒၣ်လၢဒၢးညၣ်ဝဲဒံနီၤ လၢ ကဘီထံအသုးဝဲၤလီၢ်ခိၣ်သ့ၣ် တၢ်လီၢ်နာ်က့န့ၣ် ခးကၠိဝဲကျိဖးဒိၣ်နီၤ. ဒီးလၢကဘီထံကိးပူၤန့ၣ်နာ်က့ ခးကၠိဝဲကျိဖးဒိၣ်က့နီၤ. ဒီးသူဝဲဒၣ်ဒီး drone သ့ၣ်တဖၣ်ခးစၢၤဝဲဒၣ်အိၣ်စ့ၢ်ကီးန့ၣ်လီၤနီၤ. ခးစၢၤဝဲဒၣ်ကျိဖးဒိၣ်တဘၢန့ၣ် ဘၣ်ဆၣ်နာ်က့န့ၣ် တၢ်ထီၣ်သ့အသီ 20 ထီၣ်ပူၤန့ၣ် ပှၤထီၣ်ရှဲလဲမၤပျီန့ၢ်လၢကၠီလံန့ၣ်လီၤနီၤ. မ့ၢ်ဝဲဒၣ်တၢ်ကစီၣ်လၢအမုာ်န့ၣ်လီၤနီၤ. တၢ်ကစီၣ်န့ၣ် တၢ်ဒုးကစီၣ်လၢအဂၤအိၣ်ဒီဒူၣ်န့ၣ် လၢပကိကီၢ်ခီတဘၣ်န့ၣ် ဖဲန့ၣ်သ့န့ၢ်ဝဲဒၣ် ဖၠူစီထံအသုးကလၢၤ ယန့ၢ်ဝဲဒၣ်စုကဝဲၤကျိခိၣ် 10 န့ၣ် ပာ်လီၤဝဲနီၤ. ဖၠူစီထံဒီးကျိဒီးအိၣ်န့ၣ် အိၣ်ဒၣ်အခါဘဲသ့ၣ်တဖၣ်လီၤမးနီၤ. တၢ်ကစီၣ်အိၣ်ဖဲန့ၣ်တဘိယံၤ တအိၣ်ဆိကမိၣ်လၢယကတဲမး တၢ်ကစီၣ်ပၢၢ်ထီၣ်လၢအဂၤ ကဘီယူၤလီၤတဲာ် တၢ်ကစီၣ်န့ၣ်ပၢၢ်ထီၣ် ယကတဲန့ၣ်ကျဲမးနီၤ. မ့ၢ်တဲအါအါဒီး အဝဲဒၣ်ကထီသလၢ ယကတဲလီၤ အါကတၢၢ်န့ၣ် တၢ်ကစီၣ်ခိၣ်တီလွံၢ်ထံၣ်လီၤမးနီၤ. ဒီးတၢ်ကစီၣ်ခဲလၢာ်တနံၤညါအံၤအိၣ်ပှဲၤလီၤနီၤ. စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်ဆူၣ်လၢကီၢ်မၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.